ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 7 သီ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤယကတဲဘၣ်တၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ, တၢထံၣ်မ့ၢ်ဝဲလၢ ပယီၤသုးကီၣ်ကး ခမရ 599 အပှၤခံဂၤ ဟဲက့ၤဟ့ၣ်လီၤအသးဖဲမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤ, တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲဒၣ်လၢ KNU သုးခိၣ် သုးရိမဲခိၣ်ကျၢၢ်တနီၤ ခိၣ်နၢ်ဒိၣ်ထီတနီၤနီၤ, တၢ်ဆီတလဲအီၤကဲထီၣ်အသးတၢ်ဂ့ၢ်အံၤမ့ၢ် တၢ်ကစီၣ်လၢအကမၣ်နီၤ, တၢ်ကစီၣ်ပာ်ဖျါက့ၤဝဲနီၤ. သၢခါတခါန့ၣ် လါရှိၣ်နၢ်ပၣ်တၢ်ဒုးန့ၣ် ဒုၣ်ဒါသုးမီၤစိရိၤပာ်လီၤတၢ်စုကဝဲၤဂၤ 300 ဘျဲၣ်နီၤ, ပၣ်ဃုာ်ဒီးအဗျူဟာမှူးဒီးလၢစီလီၤနီၤ. သၢခါတခါန့ၣ် မါတလ့ကီၢ်ဒိၣ် မန္တရာကီၢ်ဆၣ်အပူၤန့ၣ် PDF မါတလ့ PDF သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် 25 ဖျၢၣ်လံနီၤ, တၢ်ကစီၣ်ပာ်ဖျါနီၤ. မ့ၢ်ဝဲဒၣ်တၢ်ကစီၣ်လၢမံၤဒိၣ်သ့ၣ်တဖၣ်ခဲလၢာ်လီၤနီၤ. ဖဲတနံၤအံၤ လါယူၤလံ 4 သီနီၤ, 2024 နံၣ်အနံၤန့ၣ် မုၢ်တြီၢ်ကီၢ်ရ့ၣ်သုးက့ 5 ပှၤဘၣ်မူဘၣ်ဒါတဖၣ် တီခိၣ်ရိၣ်မဲ ဒီးရဲၣ်ကျဲၤမၤလၤကပီၤဝဲဒၣ်ပယီၤသုးကီၣ်ကး ခမရ ခီၣ်ချ့သုးရ့ၣ် 599 အပှၤသုးဖိခံဂၤ လၢအမ့ၢ် စိသံဟၣ်ဒီး ညီညီနုၢ် လၢအဟဲအိၣ်ဆိးဝဲလၢသုးကလၢၤတၢ်မဲာ်ညါ လူၤသီၣ်ကီၢ်ဆၣ် ဖးဂီၤလိသုးကလၢၤအပူၤဒီးနီၤ ဘၣ်တၢ်တူၢ်လိာ်အဝဲသ့ၣ်ဂ့ၤဂ့ၤနီၤ, ဘၣ်တၢ်ဘျးန့ၢ်အီၤဖီကွီၤဒီး ဘၣ်တၢ်ဟ့ၣ်လၤကပီၤစ့ၢ်ကီးအဝဲသ့ၣ်ခံဂၤအံၤလၢစ့ပယီၤ အကလီၢ် 20 ကးန့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤ စံၣ်ဖျိးထီၣ်ကွံာ်လၢအသုးကလၢၤပူၤဖဲလါယူၤ 25 သီ 2024 နံၣ်အနံၤ, ဒီးဟဲက့ၤစိာ်ဃုာ်ဝဲဒၣ်နီၢ်ကစၢ်အစုကဝဲၤပီးလီလၢပှဲၤ ဒ်အမ့ၢ်ဝဲဒၣ်ကျိ M1 တခိၣ်နီၤ, ဒီးခံနီၤ M1 ခံခိၣ်နီၤ, ဃုာ်ဒီးကျိဆၣ်ဒၢနွံဘ့ၣ်နီၤ, ကျိချံ 465 ဖျၢၣ်နီၤ, မ့ၣ်ပိၢ် MG5 ဃုဖျၢၣ်, မ့ၣ်ပိၢ် M14 ခံဖျၢၣ်နီၤ, ဒီးခွံဘိခံဖျၢၣ်နီၤ, သုးဂီၤကၣ်တစိၤ MA5 နီၤ, ကျိဖုၣ်တခိၣ်ပၣ်ဃုာ်အချံအဖျၢၣ် 10 န့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤန့ၣ်နီၤ, ဖဲအဟဲအိၣ်လၢတၢ်မဲာ်ညါအသုးကလၢၤဆၢကတီၢ်န့ၣ် တူၢ်ဘၣ်ဝဲတၢ်ကီတၢ်ခဲတၢ်ဃံးတၢ်စ့ၤ လၢတၢ်အီၣ်တၢ်အီနီၤ, ထံနိဒီး တၢ်အိၣ်ဆိးလီၢ်ကျဲတဖၣ်စ့ၢ်ကီး တဘၣ်လီၢ်ဘၣ်စးဘၣ်, တမံဘၣ်ဝဲဒၣ်ဘျဲဘျဲစ့ၢ်ကီးဘၣ်ဒီးနီၤ, ကဘၣ်အိၣ်လၢသုးကလၢၤပူၤထီဘိလၢတၢ်ပျံၤတၢ်ဖုးအပူၤဒီးနီၤ, တကးဒံးဘၣ် ခိၣ်နၢ်လၢတီခိၣ်ရိၣ်မဲအီၤတဖၣ် အတၢ်ဆီၣ်တံၢ်မၤနၢၤအီၤ တရ့လိာ်မုာ်လိာ်အဝဲသ့ၣ်ဘၣ်အဃိနီၤ, စံၣ်ဖျိးထီၣ်ကွံာ်ဝဲအသးန့ၣ်လီၤ. ဒ်န့ၣ်အသိးအဝဲသ့ၣ် ဖဲအဝဲသ့ၣ်ဟဲတုၤဝဲဒၣ် KNU တၢ်ပၢဟီၣ်ကဝီၤန့ၣ်နီၤ, ဘၣ်ဝဲဒၣ်လၢတၢ်တူၢ် ဟီၣ်ကဝီၤပူၤန့ၣ်နီၤ, တူၢ်ဘၣ်ဝဲဒၣ်ထူၣ်ဖျဲးထီၣ်ကွံာ်လၢဝဲလၢ တၢ်ကီတၢ်ခဲအပူၤဒီးနီၤ, အိၣ်ဘၣ်ဝဲမုာ်မုာ်ခုၣ်ခုၣ်လၢ ပူၤဖျဲးဝဲဒီးတၢ်ကီတၢ်ခဲတဖၣ်အသိးလံန့ၣ်လီၤ. ခါလၢကဟဲအဝဲသ့ၣ်တဖၣ်နီၤ ပာ်လီၤစ့ၢ်ကီးအသးလၢကလဲၤဃုဖံးဃုမၤအီၣ်က့ၤတၢ်လၢ ဃုကျိၣ်ဃုစ့လၢယိၤကီၢ်တကပၤလၢအဟံၣ်ဖိဃီဖိတဖၣ်အဂီၢ်ဒီးနီၤ, KNU ခိၣ်နၢ်တဖၣ်ကရဲၣ်ကျဲၤန့ၢ် တၢ်လၢအဝဲသ့ၣ်အဂီၢ်အဂ့ၢ်န့ၣ်နီၤ သ့ၣ်ညါဘၣ်အီၤလီၤ. အဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိခံဂၤနီၤ ဟဲပာ်လီၤဝဲတၢ်စုကဝဲၤလၢ ဝဲဒၣ် KNU လီၢ်ကဝီၤလၢသုးက့ 5 တကပၤနီၤ, တၢ်ကစီၣ်ပာ်ဖျါနီၤ ဒီးပှၤတူၢ်လိာ်မုာ်အီၤ ပှၤဘျးန့ၢ်ဒီးဖီၣ်ကွီၤမုၢ်နီၤနီၤ, ဒီးမ့ၢ်ဟ့ၣ်ဂံၢ်ဘါယၤန့ၣ်ဒီး အဝဲအမူသကိးလၢခံမ့ၢ်ထံၣ်သ့ၣ်ညါကျါဒီး ကဟဲပာ်လီၤတၢ်စုကဝဲၤအါမးနီၤ. နာ်က့ တၢ်လၢပယီၤန့ၣ် ဘၣ်ပယီၤလီၤနီၤ, တနီၤနီၤန့ၣ် အဝဲဒၣ်တူၢ်ဝဲတကဲထီၣ်ဟးထီၣ်မး, တနီၤနီၤန့ၣ် အကသံန့ၣ် အတပာ်လီၤတၢ်စုကဝဲၤအိၣ်ဒီဒူၣ်နီၤ, အါတက့ၢ်လၢအတပာ်လီၤဘၣ် ဘၣ်တဲယၤလီၤနီၤ. ဒီးယကစးတဲဒီးဘၣ်ဃးလၢ တၢ်ကစီၣ်ဟးထီၣ်ဝဲတခါလၢ အတဲလၢတမ့ၢ်တတီဘၣ်နီၤ. အဝဲန့ၣ် တၢ်ကစီၣ်န့ၣ်ထံၣ်ဘၣ်တဟါ လၢပူၤတ့ၢ်ထံၣ်ဘၣ်, တထံၣ်ဘၣ် တၢ်ကစီၣ်ဖျိထံၣ်ဘၣ် အိၣ်ဒီးပှၤတဲဝဲနီၤ. မ့ၢ်အမ့ၢ်တုၤလဲၣ်မ့ၢ်တုၤလဲၣ်ဒီး ယဟီန့ၣ် ယတတဲပူၣ်နီၤ ယဝၤခံဘၣ် တၢ်ကစီၣ်လၢပှၤတဲလၢကဒံကဒါညီန့ၣ်, တၢ်မၤခါပှၤ post လီၤက့ၤဝဲလံလံမ့ၢ်ဖျၢၣ်မးနီၤ. တဲတၢ်ကစီၣ်န့ၣ် တမ့ၢ်လၢအမ့ၢ်အတီဘၣ်. ယဆိကမိၣ်ကန့ၣ် အဝဲဒၣ်ဒုၣ်ဒါသုးမီၤစိရိၤခဲအံၤန့ၣ် အဝဲသ့ၣ် ဘၣ်တဲလဲၣ် ဃုထီၣ်ကျဲမျိုးမျိုးမးနီၤ ဒ်သိးကမၤလီၤဖးဝဲဒၣ်ပှၤကညီဖိကန့ၢ်န့ၣ်နီၤ. ခိၣ်တီန့ၣ် ကဖးဖျါလၢပယီၤကျိာ်ကဲနီၤ. တဲဝဲဒၣ် KNU စစ်ဦးစီးချုပ်နှင့် ခေါင်းဆောင်ပိုင်း အပြောင်းအလဲဖြစ်သည်ဆိုသော သတင်းအမှားများကို စစ်ကောင်စီက ရည်ရွယ်ချက်ရှိရှိ ထုတ်လွှင့်ပြီး ကရင်တိုင်းရင်းသားများအကြား မညီညွတ်မှု မယုံကြည်မှုဖြစ်စေရန် လုပ်နေနီၤ. ခီပညီဒုၣ်ဒါသုးမီၤစိရိၤန့ၣ် လၢပဝဲဒၣ် KNU အကျါနီၤ လၢ အဝဲဒၣ်သုးရိၣ်မဲခိၣ်ကျၢၢ် ဒီးအဝဲဒၣ်ခိၣ်နၢ်ဒိၣ်ထီၣ်တနီၤန့ၣ် တၢ်ဆီတလဲအိၣ်ထီၣ်သးနီၤ, အဝဲဟ့ၣ်လီၤဝဲတၢ်ကစီၣ်လၢအကမၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် အတၢ်ပညိၣ်အိၣ်ဝဲဒၣ်လိၤလိၤလၢကမၤလီၤမုၢ်ပြံပြါဘၣ်မးနီၤ, ဒ်သိးပသုတဃူသုတဖိးဒီးတဂၤတဂၤသုတနာ်လိာ်သးန့ၣ် အဝဲမၤဝဲဒၣ် တၢ်ကစီၣ်န့ၣ် ထုးထီၣ်ရၤလီၤဝဲလၢအတၢ်ကစီၣ်ပာ်ဖျါသ့ၣ်တဖၣ်မးနီၤ. ဒီးတၢ်ကစီၣ်န့ၣ်တကးဒံးဘၣ် မ့ၢ်တဲလၢ မီၤစိရိၤသ့ၣ်တဲလီၤလၢအဝဲဒၣ်ဖၠၣ်န့ၣ် တဲတမံၤနီၤ, လၢဝဲဒၣ် NUG တၢ်ကစီၣ်ပာ်ကလုာ်သန့နာ်က့ တဲဒံးတဲဝဲက့ၤ နာ်က့တဲဝဲတလၢပှဲၤဘၣ်နီၤ, တဲဝဲလၢအခိၣ်တီအယဲၢ်အယီၤန့ၣ်, တၢ်ကစီၣ်န့ၣ် နဝဲသ့ၣ်ညါလီၤတံၢ်လီၤဆဲးဘၣ်. ဒီးပဝဲဒၣ်ကညီဒီကလုာ်စၢဖှိၣ်ကရၢ KNU အဝဲဒၣ်သုးရိၣ်မဲခိၣ်ကျၢၢ်ဒီး ခိၣ်နၢ်ဒိၣ်ထီၣ်တနီၤန့ၣ် တၢ်ဆီတလဲဝဲအိၣ်ဝဲဒၣ်န့ၣ် မ့ၢ်တၢ်ကစီၣ်လၢအတမ့ၢ်တတီဘၣ်နီၤ, မ့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် လၢအတၢ်ပညိၣ်အိၣ်ဝဲလိၤလိၤလၢကမၤလီၤဖးဝဲဒၣ် ပဝဲဒၣ် ပကညီဖိသ့ၣ်တဖၣ်မးနီၤ, အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢ KNU အဝဲဒၣ် ထီဘိကမံးတံာ်နီၤ, ပဒိၣ်စီၤတီနံအဝဲဒၣ် စံးဝဲဒၣ်န့ၣ်လီၤ. ပဒိၣ်စီၤတီနံအဝဲထံၣ်ဝဲဒၣ် ယၤကိာ်တၢ်ကစီၣ်ပာ်ကလုာ်သန့န့ၣ် အဝဲစံးဆၢဝဲဒၣ်ဒ်သိးအဖီခိၣ်အသိးန့ၣ်လီၤနီၤ. တဲဝဲဆၢကတီၢ်ခဲအံၤန့ၣ် ဝဲဒၣ် KNU သုးရိၣ်မဲခိၣ်ကျၢၢ်ဖုကၠီၤနံၤမးနီၤ, တၢ်ဖဲအဝဲဒၣ်တၢ်ထုးထီၣ်ကွံာ်အီၤမး, ဒီးအဝဲဒၣ် KNU ကရၢခိၣ်လၢအမ့ၢ်ဝဲဒၣ် ဖုမုၢ်ဒူစ့ဖိန့ၣ်, မုၢ်ဒူစ့ဖိန့ၣ် ထုးထီၣ်ဝဲလၢအဝဲဒၣ်ကရၢခိၣ်လံမး, တၢ်မၤတၢ်အိၣ်က့ၤလၢနၤယကၣ်လၢ အကဲသးလၢပှၤ ဟ့ၣ်ကူၣ်ဟ့ၣ်ဖးဒိၣ်ကတၢၢ်ယါန့ၣ်နီၤ, အဝဲနာ်က့န့ၣ် ပှၤထုးထီၣ်ကွံာ်လံနီၤ, တၢ်ကစီၣ်န့ၣ်ပာ်ဖျါကန့ၣ်, တၢ်ကစီၣ်ဝဲန့ၣ် တမ့ၢ်လၢတၢ်ကစီၣ်မ့ၢ်အတီဘၣ်န့ၣ် ပဝဲဒၣ်ပဒိၣ်စီၤတီနံစံးဝဲဒၣ်န့ၣ်မးနီၤ, ဘၣ်န့ၣ်လၢဒုၣ်မီၤစိရိၤန့ၣ် အဝဲဒ်သိးလၢ ပဝဲဒၣ်သုတဃူတဖိး သုတဖုဒီးတဖုတမ့ၢ်ဘၣ် တဖုဃီဒီးတၢ် KNU နီၤ, ခီပညီ KNU တဖုဃီန့ၣ် ကမၤတဲာ်ဖးဒံးဝဲန့ၣ် ပုံစံကန့ၣ်နီၤ, အဝဲမၤဝဲကျဲလၢအဂၤတအိၣ်နီတဘိဘၣ်န့ၣ် စံယိၤဝဲဒီးစံယိၤဝဲတန့ၢ်လၢၤဘၣ်, မၤဝဲလၢအဂၤန့ၣ် ပှၤဒုးအီၤဒီးအကပၤပၤအဃိန့ၣ်, အတၢ်ကီတၢ်ခဲအိၣ်ထီၣ်အဃိန့ၣ် အဝဲကမၤလီၤ ကမၤ တဲာ်ဖးဘၣ်မးနီၤ, အဘၣ်လၢ အဝဲထံၣ်ကၠိဝဲလၢပဝဲဒၣ် KNU တဖုန့ၣ် အတၢ်ဂံၢ်စၢ်ဘါစၢ်အိၣ်မးနီၤ, ကန့ၣ်အဃိကမၤတဲာ်ဖးဝဲညီ, အဘၣ်နုၤလဲၣ် တၢ်လီၢ်တၢ်ကျဲလၢအဂုၤအဂၤန့ၣ် ပှၤထီၣ်ဒုးမီၤစိရိၤန့ၣ် အတၢ်လီၢ်တၢ်ကျဲအသုးစခါမ့ၢ်သ့ၣ် အဝ့ၢ်သ့ၣ်န့ၣ်ဖျိ အိၣ်ဒ်လၢပှၤကန့ၢ်က့ၤပှၤထံ အဝဲဒၣ်ပှၤကီၢ်စဲၣ်လီၤနီၤ, ပဝဲဒၣ်ဃီန့ၣ် ပထီၣ်သ့ဝ့ၢ်ဒီးတန့ၢ်က့ၤဘၣ်, လၢပထီၣ်သ့န့ၢ်သမျးန့ၣ် အဝဲဟဲထီၣ်ဟးထီၣ်ကဒါက့ၤဝဲန့ၣ် မၤကဒါက့ၤဝဲန့ၣ် ဖျိကၠီန့ၣ်မၤတဲယမးနီၤ, နာ်က့န့ၣ် တဘၣ်လီၢ်ဘၣ်စးက့ၤဘၣ်, တဘၣ်စးနာ်က့ဒ်သိးလၢအကနၢၤဝဲအဂီၢ်န့ၣ် ပဝဲဃုထီၣ်တၢ်ကူၣ်လၢ အမၤညီနုၢ်ဝဲလၢအပူၤတ့ၢ်လံၤလံၤမးနီၤ, ကမၤလီၤဖးထီၣ်ဝဲဒၣ် အဓိကခါန့ၣ် ကမၤလီၤဖးဝဲဒၣ် KNU န့ၣ် ခံဖုန့ၣ် ဒ်သိးတၢ်ကစီၣ်ပာ်ဖျါကဲအသိးနီၤ, တၢ်မၤတၢ်ကစီၣ်န့ၣ် မ့ၢ်လၢအမ့ၢ်အတီဘၣ်နီၤ, မီၤစိရိၤန့ၣ် အဝဲဖၠၣ်လီၤဝဲလံဘျီန့ၣ် ပှၤတနီၤနီၤန့ၣ် မ့ၢ်ဝဲတဲန့ၣ် ပှၤကညီတဝးန့ၣ် နာ်ဝဲလံ အဝဲမ့ၢ်တဲကဲန့ၣ်ဘျီန့ၣ်, ကန့ၣ်အသိးန့ၣ် တၢ်အိၣ်သးဒီးတၢ်ဖျါသးကဲန့ၣ်က့မးနီၤ, လၢဝဲဒၣ် KNU ကဒဲဒဲကျါနာ်က့န့ၣ် အတဘၣ်လီၤဖိးဒ့ဘၣ်အိၣ်က့နီၤ, တနီၤနီၤဒ်သိးတၢ်ကစီၣ်ပနၢ်ဟူန့ၣ် မ့ၢ်ဒၣ်လၢ ဝဲဒၣ် KNU ခိၣ်နၢ်ဖဲန့ၣ်ကျါန့ၣ် တၢ်မၤသကိးတၢ်ဒီး မီၤစိရိၤမၤမၤဒီး ပှၤတဲကဲန့ၣ်ကဲန့ၣ်အဃိန့ၣ် တခါတယၤတဘၣ်လၢၤဝဲဒၣ်ထံဖိကီၢ်ဖိနီၤ, တၢ်ကစီၣ်န့ၣ် ပတတဲဖျါခဲလၢာ်ခဲဆ့က့ဘၣ်အဃိန့ၣ် အဝဲမီၤစိရိၤအဝဲဝဲဒၣ်ဖၠၣ်မၤဒီးယထံၣ်န့ၣ် ပှၤနာ်အီၤ တပူၤဝဲဒ်သိးပတဲန့ၣ် တဝးမ့ၢ်တအိၣ်နာ်က့န့ၣ် မ့ၢ် 30 မျးကယၤန့ၣ် ပှၤနာ်အီၤအိၣ်တဖုဒံးနီၤ, ဝဲဒၣ်က့ ပတဲတၢ်ကစီၣ်န့ၣ် ပကွၢ်န့ၣ် ပယီၤယီၤမးမးလၢကၠီလီၤနီၤ, နမ့ၢ်တၢ်ကစီၣ်န့ၣ် အမ့ၢ်အတမ့ၢ်အတီအတီန့ၣ် ပတတဲနၢ်ကၠိက့ဘၣ်န့ၣ် ပကွၢ်လၢအဝဲဒၣ်တၢ်ကစီၣ်ပာ်ဖျါထီၣ်ထီၣ်န့ၣ် တမ့ၢ်လၢအမ့ၢ်တီ လၢခီၣ်ထံးပတယာ်ခးတယာ်ဘၣ်လံ, တၢ်ကစီၣ်ကဟးထီၣ်ယဲတကလုာ်န့ၣ် ကမ့ၢ်လၢ ဝဲဒၣ်ဖၠၣ်ဆံယ့ကပၣ်ဃုာ်မးနီၤ, ဒီးမ့မ့ၢ်လၢအနီၢ်ကီၢ်န့ၣ် ကပၣ်ဃုာ်တနီၤနီၤ, ကဟဲတၢ်ဃူတၢ်ဖိးတအိၣ်ဘၣ်န့ၣ် အဝဲကဟဲထီၣ်ကျဲယဲန့ၣ် သိးလၢခိၣ်ဘီကဲထီၣ်အသးအသိးမးနီၤ တၢ်လဲၤခီဖျိအိၣ်ဃီန့ၣ် ပနၢ်ပၢၢ်န့ၣ် ခးတယာ်ဘၣ်တနီၤ, ဘၣ်ဆၣ်နာ်က့ခဲပဒိၣ်စီၤတီနံအီၤတဲဝဲလၢတမ့ၢ်လၢတၢ်ကစီၣ်အမ့ၢ်အတီဝဲ တၢ်ကစီၣ်လၢကမၣ်မ့ၢ်တဲဝဲယဲန့ၣ် လီၤတံၢ်မးနီၤ, ပဘၣ်တဲယဲန့ၣ်, ဘၣ်န့ၣ်လဲၣ် အဝဲဒၣ်ပှၤကညီန့ၣ် ပဂံၢ်ဘါစၢ်နီတမံၤ ကလုာ်ဒူၣ်လၢအဂၤလီၤ, ဂံၢ်ဘါစၢ်နီၤ PDF ဖိန့ၣ် မ့ၢ်တဲနီၤ, PDF ဖိန့ၣ် စးထီၣ်ပၢၢ်ဆၢတၢ် 3 နံၣ်လီၤနီၤ, လၢတၢ်သးဆူၣ်လီၤတၢ်သးဃူ အသးသးဒူဖီခိၣ်န့ၣ် မၤတၢ်လဲၣ်, ခဲအံၤန့ၣ် PDF န့ၣ် အမၤတၢ်လဲၤဒိၣ်တၢ်လၢတဲ မန္တလေး PDF မးနီၤ, ခဲအံၤမၤစ့ၢ်ကီးဝဲဒၣ်ဒ်လဲၣ်ဝဲဒၣ် အလဲၤဘၣ်န့ၣ် စစ်ဌာနချုပ်နီၤ, လၢအအိၣ်ဝဲဒၣ်မန္တလေးအဝဲဒၣ်အနီၣ်နူၤထီၣ်ပြၣ်သၣ်ပူၤတဒူၣ်န့ၣ် စ့ၢ်ကီးဝဲဒၣ် မ့ၢ်ပာ်လီၤတၢ်စုကဝဲၤဒီး မ့ၢ်တပာ်လီၤဘၣ်န့ၣ် ကမၤလၢပျၢ်လီၤနီၤ, တဲဝဲမ့ၢ်ဘူၣ်ထဲန့ၣ်န့ၣ် တၢ်လၢနတဲတၢ်ဘူၣ်လီၤန့ၣ် နဂံၢ်ဘါအိၣ်မးနီၤ, နဂံၢ်ဘါအိၣ်န့ၣ် နကတိၤတၢ်ဘူၣ်ဒ်သိးဝဲန့ၣ် နကတိၤမီၤစိရိၤကမၤနၤလၢပျၢ်န့ၣ် တဲဒ်တဲယဲမးနီၤ, တီကါကွံာ်နၤခဲလၢာ် ဒီးလၢဒုၣ်ဒါသုးမီၤစိရိၤသုးကျိၤဟဲထီၣ်ဖဲ အောင်ဇေယျသုးကျိၤဖဲတီနီၢ်ကစၢ်နာ်က့န့ၣ် အဝဲဒၣ် အဝဲမုၢ်မီၤစိရိၤအဝဲဒၣ် channel နာ်က့တဲက့ၤ တၢ်လၢအဝဲဒၣ်ဟု အောင်ဇေယျသုးကျိၤန့ၣ် တၢ်တအိၣ်လၢၤဘၣ်ဒၣ် တၢ်လီၤဝံၤလၢဖဲတလါတဘ့ၣ်ခံဘ့ၣ်န့ၣ်လံန့ၣ် အဘၣ်လဲၣ် တၢ်ပညိၣ်န့ၣ် ဟဲထီၣ်ကရှဲလဲမၤပျီကွံာ်ဝဲဒၣ် တၢ်လီၢ်ဖဲန့ၣ်ဒီး ထီၣ်အဒၣ်ကီးကရံးထီၣ်န့ၢ်က့ၤလံမးနီၤ ဆ့ၣ်နီၤအိၣ်တဆီလီၤသးဖဲန့ၣ်လံ အိၣ်ဒၣ်လၢတကဲးတမှဲဒီး မၤကယီကယီဒီးတၢ်ကလဲၤတုၤအီၤလၢအဝဲဒၣ်ဟုမၠၣ်ဝတံၤမး မ့ၢ်ဒီး အောင်ဇေယျသုးကျိၤန့ၣ် အဝဲဒၣ်တၢ်ဖံးတၢ်မၤန့ၣ် အမူဒါလၢပှဲၤလံ ဒီးအတဲဝဲဒ်န့ၣ်အသိးဒီးလၢအတၢ်အိၣ်သးပာ်ဖျါလၢကစီၣ်ဟးထီၣ်န့ၣ် အကလိၤလိာ်သးနီၤနီၤ မ့ၢ်လဲၤသုးန့ၣ် တၢ်မၤခံခံတၢ်မၤလွံၢ်လွံၢ် ဘၣ်ထုးလီၤက့ၤ ကလၢာ်လံအယဲနီၤ လဲၤထီၣ်ကဒါလၢမး ရခၢၣ်ကီၢ်စဲၣ်ပၤန့ၣ်မးနီၤ လဲၤထီၣ်ရခၢၣ်ကီၢ်စဲၣ်ပၤ ခဲအံၤန့ၣ် လဲၤထီၣ်လၢလါၡိပၤန့ၣ် လါၡိတပၤ အလဲၤလၢရခၢၣ် တၢ်ကစီၣ်ပာ်ဖျါန့ၣ် ဒီးရခၢၣ်လဲၤနာ်က့ဝဲလၢ မၤန့ၣ် အဝဲဒၣ်ဝ့ၢ်န့ၣ်လီၤလၢယဲနီၤ မၤန့ၣ်ဒီး နီၢ်နီၢ်လီၤလံမးနီၤ ပှၤလူၤရှဲလဲမၤပျီတလၢာ်ဘၣ်နီၤ သံတွဲနီၤ သံတွဲဝ့ၢ်ဒီး သံတွဲကဘီယူၤပျီနီၤ ဒီးငပလီကၢဆ့သ့ၣ်တဖၣ်န့ၣ် ပှၤလူၤရှဲလဲမၤပျီတလၢာ်ဘၣ်န့ၣ်တၢ်လီၤနီၤ ဒီးဘၣ်တၢ်ကစီၣ်ခါန့ၣ် တမ့ၢ်တၢ်ကစီၣ်မ့ၢ်အတီဘၣ်မးနီၤ ပဘၣ်ပာ်ပနီၣ်ယၤန့ၣ် ပဘၣ်နၢ်ပၢၢ်ယၤမးနီၤ ပဘၣ်နၢ်ပၢၢ်ဃုာ်ဒီးပကရၢမိၢ်ပှၢ်တၢ်တခါဃီနီၤ မ့တမ့ၢ်န့ၣ် ပှၤတနီၤယီၤမးမးန့ၣ် ဝဲဒၣ်န့ၣ် ပလီၤဖးဒူၣ်အါထၢအါဖုအါဒံအဃိန့ၣ် KNU ဒီးအိၣ်ထီၣ်က့ၤတဒူၣ်ဒီး ဖီၣ်ဂၢၢ်ဖီၣ်ကျၢၤတၢ် တၢ်တဒူၣ်မ့ၢ်လီၤဖးထီၣ်ခံဖုဘျီဒီး ကဲက့ၤဝဲဒၣ်အရ့ၣ်အဒ့န့ၣ် ယိၤဒၣ်စဲးစဲးအံၤမးမးနီၤ ကဲထီၣ်က့ၤအရ့ၣ်အဒ့လၢက့ဒုးဘၣ်တက့ဒုး နဟဲက့ၤထီထီၣ် လိၤလိၤကဲထီၣ်ဒီးအက့ဖးဒိၣ်နးတချုးနီၤ ပဝဲဒၣ် KNU တခီန့ၣ်ဒီး ကပာ်ဖှိၣ်မၤသကိးတၢ်ဃုာ်ဒီး NUG မးနီၤ လၢတၢ်ဃူတၢ်ဖိးအပဒိၣ် ဒီးအဝဲဒၣ်ကလုာ်ဒူၣ်လၢအဂၤသ့ၣ်တဖၣ်နီၤ ပကဖီၣ်လိာ်စုဒီး ပကမၤသကိးတၢ်ဃူဃူနီၤ လၢခါဆူညါ federal democracy အဂီၢ်နီၤ ပကသူၣ်ထီၣ်ဝဲဒၣ် federal democracy အဂီၢ်န့ၣ်ဒီး ပကဖီၣ်လိာ်ပစုဒီး ပကမၤသကိးဃူန့ၣ်နီၤ အဝဲဒၣ် ထုးထီၣ်ရၤလီၤဝဲတၢ်ကစီၣ်အသိး စံးဝဲဒၣ်စ့ၢ်ကီးန့ၣ်လီၤနီၤ. တၢ်ကစီၣ်ခါယတဲပှဲၤနီၤ ယကတဲဘၣ်ဃးလၢတၢ်ဒုးကစီၣ်လီၤနီၤ. တၢ်ဒုးကစီၣ်န့ၣ် ဒ်သိးပတဲန့ၣ် တၢ်ဒုးကစီၣ်ဒီးအိၣ်လၢဟံ အဝဲ ကတဲဆိလၢမန္တရာနီၤ မန္တရာဘျီ မန္တရာမ့ၢ်ကတဲဆိလၢလါၡိနီၤ. လါၡိန့ၣ် ဝဲဒၣ်တၢ်ကစီၣ်န့ၣ် အမံၤဒိၣ်မ့ၢ်တၢ်ကစီၣ်လၢဒ်မး မ့ၢ်န့ၣ်ခါထီၣ်သ့ဝဲဒၣ် စခါန့ၣ် ဒုၣ်ဒါသုးမီၤစိရိၤပာ်လီၤတၢ်စုကဝဲၤဂၤ 300 ဘျဲၣ် ပၣ်ဃုာ်ဒီးဗျူဟာမှူးလၢကၠီနီၤ. တဲဝဲ လားရှိုးမြို့နယ် နမ့်ပေါင်တိုက်ပွဲ စစ်ကောင်စီတပ်ဖွဲ့ဝင် ရာနဲ့ချီ လက်နက်ချ စစ်ဆင်ရေးသတင်းမြစ်ပြောနီၤ. ယိၤဒိၣ်ကလံၤစိးနီၤ ဖဲလါၡိကီၢ်စဲၣ် အလါၡိနီၤ လါၡိကီၢ်စဲၣ်ဖဲနမ့်ပေါင်တၢ်ဒုးမးနီၤ ဒုၣ်ဒါသုးမီၤစိရိၤန့ၣ် အဝဲဒၣ် ပာ်လီၤဝဲဒၣ်စုကဝဲၤပှၤလၢအကယၤလၢကယၤနီၤ ဒီး ပာ်လီၤတၢ်စုကဝဲၤန့ၣ် တၢ်စုကဝဲၤတဒိၣ်ထၢမးနီၤ တၢ်ကစီၣ်ပာ်ဖျါနီၤ. ယိၤဒိၣ်ကလံၤစိးဖဲ လါၡိကီၢ်စဲၣ်ဖဲနမ့်ပေါင်သဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးရ့ၣ်တၢ်လီၢ်တတီၤန့ၣ် ကိုးကန့်သုးမုၢ်ဒိၣ်လၢ MNDAA န့ၣ် သုးပာ်ဖှိၣ်လဲၤထီၣ်ဒုးဝဲအဃိဒီး ဒုၣ်ဒါသုးမီၤစိရိၤန့ၣ် ပာ်လီၤဝဲတၢ်စုကဝဲၤအါအါဂီၢ်ဂီၢ်န့ၣ် သ့ၣ်ညါဝဲလၢသုးက့ဃုတၢ်ကစီၣ်န့ၣ်လီၤနီၤ. ဖဲလါၡိနီၤ ပလဲၤလၢတၢ်ယါကျဲတကပၤနီၤ ဖဲနမ့်ပေါင် အဝဲဒၣ် ဒုၣ်ဒါသုးမီၤစိရိၤ ဗျူဟာ သုးကလၢၤတၢ်လီၢ်တတီၤန့ၣ်နီၤ ဒုၣ်ဒါသုးမီၤစိရိၤအသုးဂံၢ်ဘါ တစှၤန့ၢ်ပှၤ 300 ဘျဲၣ်ဘၣ်နီၤ ဟဲပာ်လီၤဝဲတၢ်စုကဝဲၤလၢ ကိုးကန့်သုးမုၢ်ဒိၣ်အိၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အဂံၢ်ဘါကအိၣ်ဒီးပှၤ 700 နီၤ တၢ်လီၢ်တတီၤန့ၣ် ဟဲပာ်လီၤတၢ်စုကဝဲၤ 300 ဘျီ တၢ် 400 န့ၣ် ဃ့ၢ်ထီၣ်ကွံာ်ဝဲလီၤပှၤနီၤ. ဃ့ၢ်ထီၣ်ဝဲဒီးကက့ၤပာ်ဖှိၣ်အသး ဒ်သိးတၢ်ကစီၣ်ပာ်ဖျါအသိးန့ၣ် ကက့ၤနုာ်အိၣ်က့ၤလၢ လါၡိဝ့ၢ်ပူၤမးနီၤ. မ့မ့ၢ်လၢ လါၡိမုၢ်ထီၣ်တကပၤနီၤ မ့ၢ်လၢဒုၣ်ဒါသုးမီၤစိရိၤ စုတီၤဖီလာ်လၢ ခီၣ်သုးရ့ၣ် 291 အသုးရ့ၣ်န့ၣ်နီၤ အိၣ်ဆီလီၤသးဖဲနမ့်ပေါင်သဝီမးနီၤ. ကန့ၣ်အသိးန့ၣ် အိၣ်ဆီလီၤနမ့်ပေါင်သဝီန့ၣ် ပကိးလၢနမ့်ပေါင်စခါမးနီၤ. စးထီၣ်ပှၤလဲၤထီၣ်ထီၣ်ဒုးအီၤန့ၣ် ဖဲလါ July 3 သီန့ၣ် ပှၤစးထီၣ်ဒုးအီၤအိၣ်ဝဲဒၣ်န့ၣ်လီၤနီၤ. မ့ၢ်ဝဲလၢဒုၣ်ဒါသုးမီၤစိရိၤအဝဲဒၣ် ခီၣ်သုးရ့ၣ် 291 န့ၣ် အဘဲးတစ့သိးပာ်ဖျါမးနီၤ နေမူနီကဲအူကၠီၤန့ၣ် ခီပညီ အသုးအဘဲးတစ့န့ၣ် ကဲဝဲဒၣ် အနီၢ်နီၢ်န့ၣ် အကဲသးစ့လၢ နေကြမ်းပါ မးနီၤ. အဝဲဒၣ်တစ့န့ၣ် ကျးဝဲန့ၣ် သုးန့ၣ်တဖုဒီးတဖုတစ့ဒ်သိးမးနီၤ. မ့ၢ်ဝဲဒၣ်သုးတဖုန့ၣ် ကဲဝဲဒၣ်လၢ သုးတြိၤဝဲၤလီၢ်ခိၣ်သ့ၣ်စုဒုၣ်စုတီၤဖီလာ်နီၤ ခလရ ခီၣ်သုးရ့ၣ် 291 နီၤ. ကန့ၣ်အဃိန့ၣ် သုးတဖုန့ၣ် လၢညါန့ၣ် အိၣ်ဝဲလၢပတဲလၢ သ့ၣ်နံၤတပၤနီၤ, မ့ၢ်လၢသုးရ့ၣ် အသုးက့ 16 နီၤ, သုးတဖၣ်ဟဲက့ၤပာ်ဖှိၣ်မၤသကိးတၢ်ဒီး သုးအဝဲန့ၣ် ဟဲက့ၤဆီလီၤသးဖဲန့ၣ် ပှၤနီၣ်ဂံၢ် 700 န့ၣ် ခဲအံၤ NDAA ထီၣ်ဒုးအီၤဘျီန့ၣ် အဝဲ ပာ်လီၤဝဲဒၣ်စုကဝဲၤပှၤ 300 ဘျဲၣ် ပၣ်ဃုာ်ဝဲဒၣ်အဗျူဟာမှူးနီၤ, ဒီးလၢအအိၣ်တ့ၢ်တနီၤဒီး ကက့ၤစံၣ်ဃီၤက့ၤလၢ အဝဲလါၡိဝ့ၢ်ပူၤဒီး က့ၤပာ်ဖှိၣ်က့ၤအသးလၢဝဲဒၣ် အဝဲသရိာ်ဝဲၤလၢခိၣ်သ့ၣ်ဖးဒိၣ်မးနီၤ, အိၣ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. ဒီးဆၢကတီၢ်ခဲအံၤဖဲလါၡိဝ့ၢ်အကိပူၤန့ၣ် တၢ်အိၣ်သးတခီန့ၣ် ဒုၣ်ဒါသုးမီၤစိရိၤန့ၣ် ခးဝဲကျိဖးဒိၣ်အါဂီၢ်နီၤ, ကျိဖိတၢ်ဒုးကဲထီၣ်ဝဲဒၣ် ခါအံၤခါအံၤနီၤ, အဝဲဒၣ်ဝ့ၢ်လီၢ်ကဝီၤဖိသ့ၣ်တဖၣ်စံးဝဲအသိးန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ, သ့န့ၢ်ဝဲစခါတဖျၢၣ်လီၤန့ၣ်နီၤ. နာ်က့တၢ်ကစီၣ်လၢ ကွၢ်လၢ NUG အတၢ်ကစီၣ်ပူၤလၢန့ၣ် တဲဝဲဒၣ် ပှၤဒီးတယံာ်လၢၤဘၣ်, တယံာ်လၢၤဘၣ်နီၤ, တယံာ်လၢၤဘၣ် အဝဲဒၣ် အရှေ့ပိုင်းတိုင်းစစ်ဌာနချုပ် လါၡိဝ့ၢ်အဝဲဒၣ်အသုးကလၢၤဖးဒိၣ်န့ၣ် ကပာ်လီၤဝဲတၢ်စုကဝဲၤလီၤ. မ့ၢ်တပာ်လီၤဝဲတၢ်စုကဝဲၤန့ၣ် ကသံဝဲခဲလၢာ်မး. ဘၣ်ဒီးကမ့ၢ်သ့နီၤ, အဝဲဒၣ်တၢ်ကစီၣ်န့ၣ် အလီၤဝဲဒၣ် video နီၤ ထံၣ်ဘၣ်နီၤ. ပှၤ MNDAA န့ၣ် အသုးန့ၣ် မ့ၢ်ဘၣ်တဲလၢယိၤဒိၣ်ကလံၤစိးပှၤန့ၣ် အသုးန့ၣ် ဘၣ်ဒီးဖျဲးကဒိလီၤနီၤ. TNLA နာ်က့န့ၣ် ကဖျဲးက့ၤနီၤ. ယကွၢ်လၢ MNDAA ဒိၣ်န့ၣ် ပှၤအသုးသ့ၣ်တဖၣ်န့ၣ် ကံၣ်ထီၣ်န့ၣ် တလီၤဆီလၢအတၢ်မူကါလၢအနိကါန့ၣ်နီၤ. လၢပကွၢ်န့ၣ်ညါ အဝဲဒၣ် commando အနိသ့ၣ်တဖၣ်န့ၣ် အပှၤသုးဖိန့ၣ် ဒိဝဲ video န့ၣ် ကံၣ်ထီၣ်တဂၤတဂၤတဂၤန့ၣ် တမ့ၢ်ပိၢ်လိခံပရီဒီဒူၣ်ထၢမးနီၤ, ထီၣ်ရှဲလဲမၤပျီတၢ်မးနီၤ, န့ၣ်န့ၣ်န့ၣ် အဝဲဒၣ်ဆ့မိယ့န့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ပာ်လီၤညီတၢ်စုကဝဲၤ တၢ်ဂ့ၢ်ကန့ၣ်လီၤနီၤ, ဒုးတၢ်ဖျဲးတၢ်နီၤ, ခံတမံၤအကူအသိးဂ့ၤဝါခဲလၢာ်နီၤ, တမ့ၢ်လၢသုး ဒ်သိးဝဲဒၣ်ပသုး အဝဲဒၣ် တနီၤနီၤကူကယံၤပံၤန့ၣ်တကုာ် ကၤဆ့ကၤတကုာ် ကျိဆၣ်န့ၣ် လီၤစုလီၤစဲး ပရံးပရဲ တမ့ၢ်အဒၣ်န့ၣ် စးမးကၢ်ကၢ်နီၤ, ကဲစးန့ၣ်တၢ်ဂီၤမူ ပှၤဒိတၢ်ဂီၤမူန့ၣ်နီၤ, မ့ၢ်မကွၢ်ဆ့လီၤ မ့ၢ်ပဒိတၢ်ဂီၤမူ အဒိဝဲဂ့ၤ အတမ့ၢ်ဘၣ် အနီၢ်ကီၢ်လီၤနီၤ, အဝဲန့ၣ် လၢတၢ်ဒုးပူၤလီၤ အဒိဝဲဒၣ်ဝဲရဲၣ်ရၤလီၤဝဲမးနီၤ, ဒ်သိးပကထံၣ်ဘၣ်က့ၤန့ၣ်, ကန့ၣ်အဃိန့ၣ် ပှၤတဖုန့ၣ် မၤတၢ်တၢ်မၤလဲၣ် ပၢၢ်တုၤလၢအဝဲဒၣ် မီၤစိရိၤသ့ၣ်အ Burma Channel လၢအဝဲဒၣ် အါပ့ၤအါမံၤဝဲဒၣ်မီၤစိရိၤသ့ၣ်တဖၣ်နီၤ, ခဲအံၤန့ၣ် အၢၣ်လီၤဝဲကဲကဲလံနီၤ, တူၢ်လိာ်ဝဲ ဘၣ်ဃးလၢနတဲ ယိၤဒိၣ်ကလံၤစိးသုးသ့ၣ်တဖၣ်န့ၣ် အတၢ်စုကဝဲၤလၢဂ့ၤမးနီၤ, ဒီးဂ့ၤဝဲကျိန့ၣ် AK လၢနီၢ်စိပီၤကလဲလဲလဲလီၤ, တၢ်ကျါန့ၣ်ခးတၢ်ပျၢ်ထဲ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 လီၤနီၤ, တဘၣ်ပှီၢ်ကပၤဒဲကပၤနီတထံၣ်ဘၣ်, အတၢ်န့ၣ်ကၢ်သိးန့ၣ် အဝဲတၢ်မၤလဲၣ် တမ့ၢ်လၢအသူကျိဒိၣ်ကျိထီဘၣ်, ကျိထီန့ၣ် ကျိဒိၣ်န့ၣ် ကအိၣ်လီၤဝဲလၢ RPG နီၤ, ဆ့မိယတၢ်န့ၣ်နီၤ, မ့ၢ်ကျိလၢအဒိၣ်အထီလၢနတဲလၢ drone သ့ၣ်တဖၣ် ကအိၣ်တၢ်လီၢ်ခံမးနီၤ, အထီၣ်ရှဲဝဲဒၣ် နုာ်လီၤတုၤလၢ လါၡိဝ့ၢ်ပူၤလံမးနီၤ, အဒိဝဲတၢ်ဂီၤန့ၣ် post လီၤန့ၣ်ထံၣ်ဘၣ်တခီ, အဲၣ်ဒိးတဲပျၢ်ယၤန့ၣ်, ကၢ်သိးန့ၣ်လၢနတဲတဲမ့ၢ်လၢအဝဲဒၣ် အ Burma မ့ၢ်အီၤလၢအ Burma သ့ၣ်တဖၣ်န့ၣ် တဲဝဲဒၣ် ခဲအံၤန့ၣ် တဝ့ၢ်မၠိန့ၣ် နလူၤဝဲဒၣ်တၢ်ပၢၢ်ဆၢကရူၢ်ဒီးဖဲန့ၣ်တပၤန့ၣ် တန့ၢ်လၢၤဘၣ်, တၢ်စုကဝဲၤန့ၣ် ကွၢ်ထံတသိမးနီၤ, လၢမ့ၢ်အီၤလၢပှၤန့ၣ် အကျိန့ၣ် အဂ့ၤကတၢၢ်လၢ NA 1 and 2 ကျါန့ၣ် တၢ်ကျါန့ၣ် ခးမးတပျၢ်ကိးထံဘၣ်နီၤ, မ့ၢ်လၢနတဲ ခးဘဲအဝဲဒၣ် အဝဲဒၣ် rifle သ့ၣ် လၢကျိလၢဂၤန့ၣ် ဒိၣ်ဒိၣ်ထၢဒီး မီၤစိရိၤတၢ်နီၤ, တလိၣ်လဲၤထိၣ်သတြီၤလၢၤဘၣ် နတဲ AK တကျါန့ၣ်လၢၤဘၣ်နီၤ, တၢ်ကျိတကျါန့ၣ် ကဲတၢ်ဒုးပူၤန့ၣ် ကျိဒီး ခးပျၢ်မးနီၤ. အဝဲန့ၣ်မ့ၢ်တၢ်ကစီၣ်တခါန့ၣ် တဲပျးဘၣ်အါထီၣ်တကဲနီၤ, တဘျီယကစးတဲဒီးလၢ မန္တလေး PDF နီၤ, မန္တလေး PDF နာ်က့န့ၣ် ဖဲမန္တရာကီၢ်ဆၣ်ပူၤနီၤ, တဲမန္တရာမြို့နယ်ရှိနော် စစ်စခန်း 25 ခု မန္တလေး PDF က တိုက်ခိုက်သိမ်းပိုက်လိုက်ပြီးနော် လက်နက်ခဲယမ်းအများအပြားသိမ်းဆည်းရရှိ ပျူစောထီးများ လက်နက်ချအလင်းဝင် ဖဲမန္တရာကီၢ်ဆၣ်အပူၤန့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤဒီး အဝဲဒၣ် ပြည်သူ့စစ် အသုးကလၢၤခဲလၢာ် 25 ဖျၢၣ်န့ၣ် မန္တလေး PDF သ့ၣ်ထီၣ်သ့န့ၢ်ဝဲဒၣ်နီၤ, ဒီးန့ၢ်ဘၣ်ဒီးတၢ်စုကဝဲၤအါအါဂီၢ်နီၤ, ဒီးနတဲ ပြည်သူ့စစ် အ ပျူစောထီး သ့ၣ်တဖၣ်န့ၣ် ဟဲပာ်လီၤတၢ်စုကဝဲၤ အိၣ်ဒီဒိၣ်ထၢလံနီၤ. ကန့ၣ်အသိးန့ၣ် အဝဲ ပြည်သူ့စစ် ပျူစောထီး ကျါန့ၣ် အခိၣ်လၢအဝဲဒၣ် ပၣ်အိၣ်ကိးဒီးနီၤ, သီခါတပၤန့ၣ် ဒီးအိၣ်တကပၤဒီး ဝၤသဝီန့ၣ် လၢမကွ့ဘၣ်ညါဘၣ်, အခဲအံၤန့ၣ် အဝဲ တဲနာ်က့ၤဝဲဒၣ် မင်းအောင်လှိုင် လံနီၤ, ခီဖျိန့ၣ် တဟ့ၣ်တၢ်မၤစၢၤဘၣ်ယါအဃိ ပဘၣ်ပာ်လီၤတၢ်စုကဝဲၤ ပကဘၣ်ဟ့ၣ်တၢ်အစု ပဘၣ် အစခါဘၣ်လီၤကွံာ်နီၤ အဝဲတဲယါမးနီၤ, ဒ်သိးတဲငိန့ၣ် စုကဝဲၤကွၢ်လီၤသး နဒုးလဲၣ်ဒုးတန့ၢ်ဘၣ်နီၤ, အဝဲသ့ၣ် ယဆိကမိၣ်သးလၢ ပျူစောထီး သ့ၣ်န့ၣ် ပှၤတဟ့ၣ်ဖီၣ် NA 1 and 2 ဘၣ်, ကဖီၣ်ဝဲလၢ rifle သ့ၣ်နီၤ ဒီး Bren gun ဖိသ့ၣ်မတၤန့ၣ်, ကျိတကျါလီၤဒ် နတိၢ်ကီၢ်ဒီးဝဲဒၣ် မန္တလေး PDF ဒ် နမၤတနၢၤဘၣ်နီၤ လၢနကျိဒၣ် နီၢ်စိပီၤလဲၤလဲၤဒ်သိးသိးပြးကျိတၢ်ခီပၤနီၤ, အအံၤအရၣ်ဘၣ်တပာ်တဖီၣ်ဘၣ်နီၤ AK လဲၤလဲၤလီၤ, ဒီး AK ဒီးထံၣ်ယီၤမူဒိၣ်နီၤမးနီၤ. တၢ်မၤသလံကီၢ်လၢမန္တရာကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤခဲလၢာ် 25 ဖျၢၣ် မန္တလေး PDF ထီၣ်သ့န့ၢ်ဝဲဒၣ်ဒီး န့ၢ်ဝဲဒၣ်စုကဝဲၤအါအါဂီၢ်ဂီၢ်နီၤ, ဒီးပျူစောထီးလၢ ပြည်သူ့စစ် သ့ၣ်တဖၣ်န့ၣ် ဟဲပာ်လီၤတၢ်စုကဝဲၤအိၣ်ဝဲဒၣ်အဂ့ၢ်န့ၣ်, မ့ၢ်လၢကမျၢၢ်တၢ်ဒီသဒၢသုးမုၢ်လၢမန္တလေး ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကမျၢၢ်တၢ်ဒီသဒၢသုးမုၢ်လၢမန္တလေးတပၤဖဲမန္တရာကီၢ်ဆၣ်ကိပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤစခါလၢသ့န့ၢ်ဝဲတဖၣ်န့ၣ် ခဲအံၤန့ၣ် အတၢ်အိၣ်ဝဲဒၣ် 25 ဖျၢၣ်မးနီၤ, တၢ်မၤမံၤသၣ်ယတကိးလၢၤဘၣ်နီၤ, တၢ် 25 ဖျၢၣ်န့ၣ် မ့ၢ်ဖးထီညါ, သ့န့ၢ်ဝဲန့ၣ် 25 ဖျၢၣ်အလီၤတံၢ်လီၤဆဲးခဲလၢာ်လီၤနီၤ, စခါဒိၣ်စခါအဆံးနီၤ တၢ်မါတလ့ဒၣ်န့ၣ် မ့ၢ်ဝဲတဲန့ၣ် အဝဲဒၣ်ကဲပယီၤလီၢ်ကဝီၤနီၢ်နီၢ်လီၤနီၤ, တၢ်လၢမါတလ့ကီၢ်ဒိၣ်န့ၣ် အဝဲဒၣ် တၢ်ကီၢ်လၢအဂုၤအဂၤ ကီၢ်စဲၣ်အဂုၤအဂၤန့ၣ် မ့ၢ်ဝဲဒၣ်လၢပဝဲဒၣ်ကလုာ်ဒူၣ်တၢ်နီၤ, ပယီၤန့ၣ် တၢ်ဝဲဒၣ်မါတလ့တကွဲးန့ၣ်နီၤ, မါတလ့သ့ၣ်န့ၣ် ဘံၣ်ဒီးသ့ၣ် ပံၤအူလ့န့ၣ်, တၢ်ပံၤအူလ့အိၣ်လၢမါတလ့ကီၢ်ဒိၣ်ပူၤခဲလၢာ်မးနီၤ, မါတလ့တၢ်ပူၤခဲလၢာ်န့ၣ် အတၢ်လီၢ်ဝဲဖဲန့ၣ်တကွဲးဒီးနီၤ, ခဲအံၤတကွဲးန့ၣ်ဖဲန့ၣ် ပှၤ ယါဒီးဖဲန့ၣ်ဒီး ပှၤသ့န့ၢ်တၢ်စခါကျါန့ၣ် မ့ၢ်လၢဒီး မါတလ့တၢ်မ့ၢ်လီၤလီၤန့ၣ် ဘံၣ်ဒီးတၢ် ကဘၣ်လီၤလီၤမးနီၤ ကန့ၣ်သုးကလၢၤခဲလၢာ်န့ၣ် 25 ဖျၢၣ်နီၤ, ပှၤသ့န့ၢ်ဝဲဒၣ်ပှၤရှဲလဲၣ်မၤပျီလၢကၠီလံနီၤ, ပှၤလဲၤထီၣ်ရှဲသ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤန့ၢ်ဝဲကျိဒိၣ်ကတၢၢ်န့ၣ် အိၣ်ဝဲဒၣ် 120 မမနီၤ, လၢပူၤတ့ၢ်န့ၣ် ပာ်ဖျါ 120 မမနီၤ, ကျိခးကဘီယူၤလဲၤထီၣ်သ့ဝဲန့ၣ်ဖဲန့ၣ် န့ၢ်ဝဲခံခိၣ်ယဲၢ်န့ၣ်, ကျိခးကဘီယူၤဖးဒိၣ်ခံခိၣ်နီၤ, အဝဲလၢ PDF သ့န့ၢ်ဝဲ လဲၤထီၣ်သ့ဝဲဒၣ် လံာ်ကၠီညါကီးယတၢ်မးနီၤ, ဖဲမၤတရၤခဲလၢာ်လီၤနီၤ, မၤတရၤဒီးစ့ၣ်ကူမးနီၤ တၢ်တခါအံၤန့ၣ် မၤတရၤလီၤနီၤ, စ့ၣ်ကူမးတပာ်ဒံးဘၣ်နီၤ, ထဲမၤတရၤကီၢ်ဆၣ်ပူၤမးန့ၣ် 25 ဖျၢၣ်မ့ၢ် ပၣ်ဃုာ်ဒီးစ့ၣ်ကူဒီးထီၣ်ဝဲလၢ 50 60 လံအံၤနီၤ, စ့ၣ်ကူန့ၣ် အတၢ် ဆဲးလဲၣ်မၤပျီဘၣ်ဖၢမုၢ်လီၤ, တၢ်ခါလၢမၤတရၤကီၢ်ဆၣ်နီၤ, တၢ်လၢမၤတရၤန့ၣ် မါတလ့လီၤမးနီၤ, မါတလ့ အဝဲဒၣ်ကဲဘူးတံၢ်ဒီးမါတလ့လီၤ ထဲမၤတရၤကီၢ်ဆၣ်ကိးပူၤတၢ်မၤတၢ်ထီၣ်ဒုးမးနီၤ, ကမျၢၢ်တၢ်ဒီသဒၢသုးဖဲမါတလ့သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီးဝဲဒၣ်မၤတရၤ အသုးန့ၣ်အဖုအါနီၤ, အသုးအဖုန့ၣ်ကွဲးလၢ မျိုးမတပ်ဖွဲ့နီၤ, SSTF အသုးကရၢပာ်ဖှိၣ်မၤသကိးဝဲက့နီၤ, ဒီးတကးဒံးဘၣ် ဒုၣ်ဒါသုးမီၤစိရိၤစုဒုၣ်စုတီၤဖီၣ်လၢပျူစောထီးအသုးကရၢသ့ၣ်တဖၣ်န့ၣ် ခဲအံၤန့ၣ် ဟဲက့ၤနုာ်လီၤမၤသကိးကဒါဒီး မါတလ့ PDF န့ၣ် ဟဲပာ်လီၤဝဲဒၣ်စုကဝဲၤအိၣ်ဝဲဒၣ် ဒိၣ်ဒိၣ်ထီၣ်လံနီၤ, တၢ်ကစီၣ်ပာ်ဖျါယါန့ၣ်အသိးသ့ၣ်ညါဘၣ်န့ၣ်လီၤနီၤ, မ့ၢ်ဝဲတၢ်ကစီၣ်လၢအမုာ်မးနီၤ, မ့ၢ်လၢတဲဝဲလၢပၣ်ကိးဒီးဒုး တဲတၢ်ကလုၢ်လီၤကၢ်လၢကၠီလံန့ၣ် တဲကတၢ်မၤတထိးလၢၤဘၣ်နီၤ, မ့ၢ်လၢညါန့ၣ်ပှၤ လီၤဝဲလၢလီၤဝဲကၠီန့ၣ် ဒီးတၢ်ကစီၣ်န့ၣ် ခဲလၢာ်အိၣ်ဝဲပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ, တၢ်ဘျုး.